လၢဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံ အဲၣ်ဒိးဟဲတဲတၢ်ကစီၣ်လီၤနံၤအိၣ်တခါ တဲတဲအီၤတမ့ၢ်လၢကဲထီၣ်သးတနံၤညါဘၣ်တၢ်ဖးယံာ်လံ ပကတဲမးလၢတၢ်ကစီၣ်လီၤနံၤလၢယဂီၢ်လီၤ. ပသ့ၣ်ညါလၢ အဝဲဒၣ်ပဖံ မုၢ်ကဲကဲဖံ အဝဲတအိၣ်လၢၤဘၣ်, ကၠီဘီခိၣ်ကၠီ သ့ၣ်ခံအမိၢ် တမ့ၢ်လၢ ယဟဲဃုတၢ်ဘျုးတၢ်ဖှိၣ်လၢအဖီခိၣ်တမ့ၢ်ဘၣ်. အဝဲဒၣ်တဲယၤလိၤလိၤလီၤ ယမ့ၢ်တအိၣ်လၢၤဘၣ် ခါရ့ၣ်ဖၣ်တဲလီၤ ကၠီဒံနိတဲလီၤ, ပှၤယုၢ်တမံၤညါန့ၣ်မ့ၢ်ယၤ, ဒီးယကဘၣ်တဲ, တၢ်ခဲလၢာ်န့ၣ် အမ့ၢ်ဝဲဒၣ်ဒ်လဲၣ်န့ၣ်, တၢ်ဂ့ၢ်တခါန့ၣ် အအဲၣ်ဒိးတဲယမါ, တဲဘၣ်ယမါနီတထံၣ်ဘၣ်, ဒီး နမ့ၢ်ဘၣ်သးတဲဖံနလဲၤတဲ ယလဲၤထီၣ်သ့ဘၣ်ယဲ တဲယၤ တၢ်ဂ့ၢ်န့ၣ် အသ့ၣ်ညါဝဲကလဲၣ်န့ၣ် နဘၣ်စးလၢကၠီဘီန့ၣ်, တဲဝဲဒၣ်ယထုးထီၣ်ဘံယၤ တၢ်ယထးခိၣ်ဝံယံၤနီၤ ထုးထီၣ်ဘံယၤလၢပှၤ အဝဲတူၢ်ပူၤဖဲကၠီဘီဆါတၢ်ဆဲန့ၣ် တလိၣ်လၢယကအီန့ၣ် တဲဝဲဒၣ် ယထီၣ်ဒီးပှၤပိာ်မုၣ်ကံၣ်ဒုၣ် ယကတဲဘၣ်နမါ, တထံၣ်လီၤလီၤလီၤ ဖံဖံန့ၣ် တဲထံၣ်လီၤလီၤ ဒီးမ့မ့ၢ်ဒီးဖံဒီး နလဲၤတဲဘၣ်နဖိဒိၣ်မုၣ်န့ၣ်, ယတလဲၤတဲဘၣ်ခီတုၤလၢ ယတအိၣ်လၢၤဘၣ်မး တၢ်ကစီၣ်တခါအံၤ တဲဝဲဒၣ်ပကတဲဖျါထီၣ်, ဝ့ၢ်, တၢ်အံၤနီၢ်ကီၢ်နီၤ ဒီပုၢ်ဝဲၢ်တကးကီၢ်ဘၣ်, တၢ်နီၢ်ကီၢ်, ဖု ဖံ မုၢ်ကဲကဲဖံ, ကၠီဘီကၠီသ့ၣ်ခံအမိၢ်အတၢ်ကတိၤ တချုးလၢခိၣ်လီၤဘၢဘၣ်, နမါကဘၣ်သ့ၣ်ညါဝဲ ဒီးသ့ၣ်ညါသ့ၣ်ညါဝဲတလိၤ, အမ့ၢ်ဝံနၤဒီးဝံဒၣ်ဝဲ ခံထံၣ်သၢထံၣ် မ့ၢ်ယကျးနီၢ်ကီၢ် ယတကျးနီၢ်ကီၢ်, ဖံဖံတဲဝဲဒီး ယလိၤလိၤ ယဖီၣ်ထီၣ်ဘံအခိၣ်လီၤ ယကျးဒီးပှၤပိာ်မုၣ်ကံၣ်ဒုၣ်, ပှၤပိာ်မုၣ်တဂၤ မ့ၢ်မတဂၤလီၤဒီး တပှ့ၤမံၤပှ့ၤသၣ်ဘၣ် တသ့ၣ်ညါယဘၣ်နီၤ အဝဲဒၣ်န့ၣ် အအဲၣ်ယၤဖးဒိၣ်, ကၠီသ့ၣ်ခံအမိၢ်, ကၠီဘီအမိၢ်, အဲၣ်ယၤဖးဒိၣ်ဖးလံ, ယဟ့ၣ်ဆၢက့ၤအတၢ်ဘျုးတၢ်ဖှိၣ်တၢ်မနုၤမ့ၢ်ယတအိၣ်ဘၣ်, ဂီၤမီၢ်တကိးဒီပုၢ်ဝဲၢ်နီၤ အက့ၤဘၣ်ယၤလံ, ဒီး တုၤလၢလဲၤခူၣ်လီၤဘၣ်ဘၢက့ၤအီၤဘျီ ယကလဲၤကးနၤမး တၢ်မ့ၢ်ဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖး မ့ၢ်နသုမၤဘၣ်ယၤန့ၣ်ဘျီဘျီယၤ, ဖီၣ်ထီၣ်ဘံယၤဒီး လူၤကျးဒီး ပှၤပိာ်မုၣ်ကံၣ်ဒုၣ်န့ၣ် နီၢ်ကီၢ်န့ၣ် မ့မ့ၢ်တမ့ၢ်ဧါ သ့ၣ်ညါဘၣ် ဖံဖံဃီ တဲ တဲဝဲဒၣ်လၢယကတဲဘၣ်နမါလီၤဒီး ယတဲအီၤကွၢ်နၤဖံ ကၠီသ့ၣ်ခံကၠီဘီမ့ၢ်သ့ၣ်ညါယၤ, ခီမ့ၢ်သ့နီၤ, မ့ၢ်အိၣ်ထီၣ်မ့ၢ်ထီၣ်ယၤ ယမါယၤန့ၣ်ပှၢ်တၢၢ်ဧါ, မ့ၢ်ပှၤဖံဖံပဲာ်ဝံပဲာ်နါယၤဃီ မ့ၢ်ယမါပှၢ်တၢၢ်ဧါ, အဝဲန့ၣ်ဒုး အိၣ်လၢဒီပုၢ်ဝဲၢ်တၢ်ခီမ့ၢ်ဘျီ, ကၠီသ့ၣ်ခံကၠီဘီမ့ၢ်လဲၤထံၣ်လီၤ ကကွဲးစ့ပၠးက့ၤဒီပုၢ်ဝဲၢ်လၢ ခီမ့ၢ်တခါပူၤန့ၣ်လီၤ. မ့ၢ်လၢ ပကအၢသီမၤမးတၢ်ထံၣ်န့ၣ် အတအိၣ်ယဲၢ်ဘၣ်, ဒီပုၢ်ဝဲၢ်နီၤ, ခဲလၢာ်န့ၣ် ကးလၢကၠီဘီခိၣ်, ကၠီဘီသ့ၣ်ညါဝဲခဲလၢာ်ခဲဆ့, တၢ်အတဲဝဲကန့ၣ်ဝံၤဘျီဒီး ပှၤပဲာ်ဝံပဲာ်နါယၤလၢဟံၣ်လ့ၤပူၤဘၣ်ယၤ ယကနၣ်ဘျဲလၢယမါသးထီၣ်ယၤ ယမါဒိပၠးယၤ လဲၤကးလၢကၠီဘီန့ၣ်မး အမ့ၢ်ယၤ ကၠီသ့ၣ်ခံန့ၣ်မး အမ့ၢ်ယၤ ကၠီဒံနိအမါသးယါန့ၣ်က့အီၤ, ယဆိကမိၣ်သးလၢ အအိၣ်ထီၣ်ဘၣ်မး, တအိၣ်ထီၣ်ဘၣ် မ့ၢ်အိၣ်ထီၣ်ဒီး အိၣ်ထီၣ်ဒၣ်ဝဲ လၢပှၤတၢ်ပိၢ်တၢ်တဲဖီခိၣ်, အဝဲမ့ၢ်တၢ်ကစီၣ်လၢယဟဲတဲဂုာ်ဒီပုၢ်ဝဲၢ် တချုးလၢယလဲၤလီၤလၢ ကၠီဘီကၠီသ့ၣ်ခံအိၣ်ဘၣ်န့ၣ်လီၤ. အဝဲဒၣ် ကၠီသ့ၣ်ခံမ့ၢ်ပှၤလၢ အသူၣ်ထီၣ်တၢ်နံၤတၢ်အ့လၢဒီပုၢ်ဝဲၢ်ကွၢ်ခဲလၢာ်ခဲဆ့, အမ့ၢ် ပကတဲယၤလဲၣ် ပှၤလၢအိၣ်ဒီး အတၢ်သ့တၢ်ဘၣ် တူၢ်တန့ၢ်ဘၣ်. ကၠီဘီ မ့ၢ်ပှၤလၢ အယးဘျါစ့ၢ်ကီးတၢ်ဆူးတၢ်ဆါလၢဒူသဝီပူၤခဲလၢာ်ခဲဆ့ မ့ၢ်တဟံးနက့ဘၣ်. ဟ့ၣ်နၤကသံၣ်န့ၣ် တလိၣ်ဘၣ်တဝဲ တလိၣ်ဘၣ်သ့ဘၣ် ယတဲအီၤ တၢ် 20 တ အဝဲ တဲမ့ၢ် 20 ဒီးတူၢ်လိာ်နတၢ်သ့မး. အဝဲန့ၣ်ကၠီဘီခိၣ် မ့ၢ်သုနာ်ယၤတနာ်ယၤ နတအိၣ်ဘၣ်လၢတီၤပျၢ်ဒ့သ့ၣ်ညါဘၣ်, ပှၤတီၤပျၢ်ဒ့သ့ၣ်ညါဝဲခဲလၢာ်, စံးဘျုးစံးဖှိၣ်ကၠီၤဘီ, ကၠီၤသ့ၣ်ဃံၣ်, ဒီးအဒူၣ်ဖၢထၢဖိခဲလၢာ်ခဲဆ့ ဖံတဂၤအံၤက့ၤဒၣ်ဝဲလၢအမုာ်, အတဲယၤတခါဒံး, မ့ၢ်နၤအံၤ, ယမ့ၢ်သံယကက့ၤလီၤနၤ ယတနာ်အီၤဘၣ်, ယပျံၤနၤဘၣ်ဖံ, ဟးက့ၤလီၤယတပျံၤနၤဘၣ်, နမၤကွၢ်ဒီး တဲယၤတၢ်လံၤခွါ, အဝဲကတိၤဝဲမီၢ်န့ၣ်မ့ၢ် အမ့ၢ်ထီၣ်, တမ့ၢ်ထီၣ်ခိးကနၣ်ကွၢ်န့ၣ်နီၤ အအံၤဝဲပှၤတပာ်လီၤတၢ်သွၣ်ခိၣ်ဒံးဘၣ်, သၢသီမးပှၤကပာ်လီၤ, မ့ၢ်ဟးက့ၤလီၤယၤမးန့ၣ်, ယကနၣ်အီၤ, ဒီးယကတဲပၠး ဒီပုၢ်ဝဲၢ်တၢ်မ့ၢ်တမ့ၢ်ဘၣ် ယတတဲဘၣ်, ผมพูดความจริง မ့တမ့ၢ် is the truth ဘၣ်န့ၣ် ယတကတိၤဘၣ်, ถ้าไม่ใช่ความจริง ผมไม่คุย တဲဒၣ်ဒီး ဒီပုၢ်ဝဲၢ်ဟ့ၣ်ဂံၢ်ဘါပှၤက့ၤ ပသးခုဖးဒိၣ်ဖးလံ လၢလၢဆ့ဆ့လီၤ. ထံရူၢ်ကီၢ်သဲးလဲၤဒၣ်ဝဲလၢအကျီၢ်န့ၣ် မ်သုတဘၣ်ဃးဒီးပဒီပုၢ်ဝဲၢ်အတၢ်အဲၣ်တၢ်ကွံလၢဟံၣ်လၢပူၤတဂ့ၤ. ထံရူၢ်ကီၢ်သဲးန့ၣ် ပှၤဘျးနၤဒီဒူၣ်ဒီထၢ, ယဘျးဘၣ်လံ ဒီဒူၣ်, ပအဲၣ်ဒိးမၤဟးဂီၤနမံၤနသၣ်, ပှၤသူအီၤတၢ်စုတၢ်ကဝဲၤတဘျုးမံၤ, ဘၣ်ဆၣ်, ယဲဒၣ်ယဂၢၢ်တပၢၢ်လီၤ. ယနာ်သပှၢ်တၢၢ်လၢတၢ်ဂ့ၤလၢပမၤ, ပဆၢထၢၣ်ဂၢၢ်ကျၢၤဒီး အကကဟုကယာ်ပှၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ,